မ့ၢ်ယၤဒၣ် တၢ်ဆိဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢတမ့ၢ်တၢ်ဘၣ်ဆၢဘၣ်တီၢ်ဘၣ်မး မ့ၢ်တၢ်ဆိၣ်ဂ့ၤဖးဒိၣ် ဒီးတၢ်လၢကဲလဲၣ်ဒၢတၢ်အိၣ်ဖှိၣ်န့ၣ် နၢ်ဟူဘူးဖးယံာ်ဖးယီၤလံ, ဒီးနၢ်ဟူလၢအနံၣ်တဖၣ်အနံၣ်လံ ပတဲလၢအစိၤစိၤအဃၣ်ဃၣ်လံ. ဘၣ်ဆၣ်သနာ်က့န့ၣ်ဒီး ခဲအံၤမးဟဲတုၤလီၤ. တၢ်န့ၣ်ဒီးပဟဲတုၤလီၤဒီးမၤသးလၢ တၢ်တမျိုးတဘၣ်န့ၣ်နီၤ တၢ်လီၤဆီလီၤလး ဒီးဒိးန့ၢ်အါန့ၢ်အနံၣ်န့ၣ်ဒီး ပထံၣ်ဘၣ်စ့ၢ်ကီး ပသရိာ်ဖးဒိၣ်လၢပလီၢ်ခံ အဝဲအံၤမ့ၢ်ဝဲဒၣ် ကဲလဲၣ်ဒၢ တၢ်အိၣ်ဖှိၣ်သရိာ်န့ၣ်လီၤ. အဒ်န့ၣ်အသိး တကတီၢ်ဃီပထံၣ်ဘၣ်စ့ၢ်ကီး ပဖုသရၣ်ဒိၣ် လၢမ့ၢ်တၢ်အိၣ်ဖှိၣ်သရၣ်ဖဲအံၤ အဝဲဒၣ်တူၢ်လိာ်ခိၣ်ဆၢပှၤ ပှဲၤဒီးတၢ်အဲၣ်တၢ်သးအိၣ်အဃိသတး ပစံးဘျုးကစၢ်ဒိၣ်မး. ဒ်န့ၣ်အသိးန့ၣ် ပဆၢအံၤက့ၤ ပတၢ်အိၣ်ဖှိၣ်ဖိလံၤ ပခိၣ်ပနၢ်ခဲလၢာ်ခဲဆ့ဘၣ်ထွဲဒီးအဝဲအံၤ စးထီၣ်လၢ ပူခိၣ်ကရူၢ်နၢ်တုၤလၢ ကရူၢ်ဖိကရူၢ်လံၤဒီးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤခဲလၢာ် ယွၤကဆိၣ်ဂ့ၤဆိၣ်ဝါအဝဲသ့ၣ် ကဒုးပူၤဒုးဖျဲးအဝဲသ့ၣ်ဒီးတၢ်ဃ့ၢ်မှံဟးဖျိး တၢ်သးဝံၤလီၤဒိတၢ်ကီတၢ်ခဲတၢ်ကိၢ်တၢ်ဂီၤ ပဆၢဂ့ၤဆၢဝါလိာ်ပသး လၢယွၤဒီးယ့ၣ်ၡူးခရံာ်အမံၤလီၤ.